ဒူ, နၢ်ဖျဲၣ်, လဲၤကီၢ်လၢသူစဲးတၢ်ဒဲး, ဘံၣ်ဒူကလဲၤကီၢ်လၢသူစဲးတၢ်နီၤ ကကွၢ်တမူတကိး, အကလဲၤပှ့ၤဝဲဒၣ် နၢ်ယၤမး အတကိးအၢၣ်လီၤမး, okay, အ bro, ကဲနမ့ၢ်, နကမၤ, နကမၤ, နၢ်ယၤန့ၣ် နကမၤလီၤ, နခး, နကနၣ်ဒီး, ဒီဖျါဒီး ဒီဖျါဒီဂၤဒီး, ကဲမ့ၢ် let's go ဒီး, let's go, ထံလၢသးမံညါပတီၢ်, တဲဘၣ်ဒီး, တဲမဒိၣ် တဲမဒိၣ် မၤတဲမဒိၣ်, ထံလၢသးလၢပလၢသူစဲးတၢ်ထဲ Okay မူတကိးနီၤ ဖဲန့ၣ် ဘံၣ်ဒူန့ၣ်ဒုးဘျဲၣ်တဲဒံး, ဟါ, စံးဒါ, ခဲဘံၣ်ဒူတုၤလၢစံးဒါလံနီၤ ခိးကွၢ်အံၤ, let's go. ပေးမှာ 7 နာရီမှ ပစ္စည်းထုတ်လို့ရမှာနော်။ မနက်စောမရဘူး။ မဆဲးနီၤလံဘၣ်. အကလဲၤလၢမုၢ်, ကလဲၤလၢမုၢ်, နယၤကဒီး, နခုမ့ၢ်ညါနီၤ, နလီၤခီအိၣ်ယဲမ့ၢ်, မ့ၢ်ကွၢ်လၢလီၤခီလီၤနီၤ. လၢမၤ, နယၤဟဲလီၤယၤ နယၤ, နကနၣ်ဝဲ music နယၤန့ၣ်, ဘျုးတအိၣ်ဒီးနမၤလီၤ, ဃုလီၤခီလီၤနီၤ, ကဲတအိၣ်နီတဖျၢၣ်နမၤလီၤ. ကဲအီၤနီတဖျၢၣ်, အိၣ်နီၤ, မ့ၢ်လဲၤဃုလီၤ, လဲၤဃုလီၤခီ, မ့ၢ်အိၣ်ဒဲး, မ့ၢ်လံလီၤခီ, okay နီၤ တမူတကိး, ပကွၢ်န့ၣ်ဖဲစံးဒါဒ်, စံးဒါဆဲးပ့ၤမးနီၤ ဆါဝဲဒၣ်, တမနုၤနယၤကျါန့ၣ်မး လၢဘံထူလိၣ်ဘၣ်န့ၣ် တအိၣ်ဘၣ်, ပကလဲၤဃုသးလၢမဲာ်ညါတတီၤနီၤနီၤ okay ခိးကွၢ်. ထူဘံထူဟးရီနၤယၤလံ, နၤယၤတဘၣ်ဘၣ်. လံလါကွဲးဖးန့ၣ် တမ့ၢ်ခါတခိၣ်နီၤ, အဃိ, မ့ၢ်အဃိထံယဲ နၤယၤ, အလီၢ်ကီလၢနၤယၤဖးဒိၣ်မး, နၤယၤဖးဒိၣ်ဒီး, တၢ်ကွ့လံဟးန့ၣ် ဒ်လံပာ်မ့ၢ်တၢ်ဝဲ, မ့ၢ်လီၤန့ၣ်, တလၢမၤစၢ်ယၤမၤတသ့လဲၣ်, သူန့ၣ်ခးလီၤအီလံ, ဘက်ထရီချာလီၤ, ခးလီၤန့ၣ်ဘျီ, အိၣ်တပူၤဘက်ထရီချာလီၤ, အိၣ်တပူၤဃီလီၤ, နခးအီၤလံဧါ, ဟါ, အလံယဲအံၤ, အလံယဲဝဲဒီးကနၣ်ယဲမးအံၤ, မၤလၢ Bluetooth န့ၣ် နကမဒုအခး, ပီလီၤ, ခီက့ၤဧါ, ကီၢ်ဂ့ၤဧါ, လၢဒိၣ်ခါတအိၣ်ဒီး, နခးဒိၣ်နီတဘ့ၣ်ဒီး, နစးစးနခးဒိၣ်နီတဘ့ၣ်ဧါ, တၢ်ကၠီဖိနီတဂၤ, နသးဝံၣ်ခးဒိၣ်နီတဘ့ၣ်ဧါ, နကၠီဖိနီတဂၤဘၣ်နီၤ, တၢ်ကၠီဖိနီတဂၤ, နကွၢ်ဂ့ၤမ့ၢ်ဧါ, အဂၤမး, နဟံၣ်အိၣ်ဒံးဧါ, တခါဆံးလဲၣ်န့ၣ်, 450 တခါ, 450 မး, ဆါယဲၢ်ဘျံးလံ, ဆါယဲၢ်ဘျံးပာ်ဒီးနၤယၤ, အိၣ်ဒီးယၤန့ၣ်နကတူၢ်, မၤမူနီၤ, ပနၢ်ဟးဂီၤနီၤ, မူလၢဒိၣ်ဟဲကိးညါက့ၤနီၤ, မၤလံကၠီကနပျံၤထီၣ်တဲာ်နီၤ. တခါပှၤတဲမဲာ်ဂၤန့ၣ်မ့ၢ်လဲၣ်, ဘျုးထူလဲၣ်, အီထီၣ်ဒံး, အီထီၣ်သးလံ, မၤကွၢ်လၢ အဂံၢ်ဒိၣ်မးဒီး, မၤအီထီၣ်သးတအီထီၣ်ဒံးဘၣ်, အီထီၣ်, အီထီၣ်ဖဲလဲၣ်ဘၣ်လီၤ. တဲဝဲလီၤကီး, ကွၢ်စၢ်မံၤ, မံၤလီၤ, တမံၤ, ES 62, ES 62, နက့ၤမၤဘၣ်မံၤဧါ, ဆီလီၤဝဲတဲနီၤ, USB မိၢ်လၢပှၤကညီလဲၣ်, ခး memory ခးအသီလဲၣ်နီၤ, ပလီၤ memory ခးလီၤဒ်သိး မၤအီၣ်လီၤဝံၤ, ES ကလဲၣ် ES, memory ခး, ကလဲၣ် ES, ES, အခးဝဲလၢ 62. ကွၢ်မ့ၢ်ဂ့ၤ ဘၣ်တဲလဲၣ်, ဘၣ်တဲလဲၣ်, ဘၣ်တဲဝဲဂၤန့ၣ်လဲၣ်, နတဘျုးတကၠီဒံးဧါ, အကၠီနဘျုးအီၤဒီး, ကမၢလီၤဒံးနီၤ, အကၠီနဘျုးအီၤ, နတဲပှၤကနၣ်တစဲးဘၣ်, ဒီးတထီၣ်လီၤ. ခးဒဲးကၠီနီတဂၤအံၤဘၣ်, ခးနၤန့ၣ်မ့ၢ်ကၠီဒဲးသးအိၣ်နီတဂၤဘၣ်န့ၣ်, ကဲဆါယဲၢ်ခိၣ်မး, နဆါယဲၢ်ခိၣ်မးဖျဲၣ်ခါလီၤအံၤ, ဘံဒိ, နခိၣ်မးဒီးမၤဟံးခိၣ်မး, ယသူအီၤလံခါမး, အဒိၣ်လၢလီၤလံခါ, နဆါလီၤအံၤ, အနဟံးလၢခိၣ်မးတခါလီၤန့ၣ်, ဒီးအပျံၤအိၣ်လံဒီး, အခိၣ်မးဘျီအံၤ, အပျံၤအိၣ်မ့ၢ်ညါဖဲနယၤ, အပျံၤအိၣ်လံ အလိၣ်လၢခိၣ်မး, ကဲမူကီး, အဝဲအဟံးနၤယၤခါနီၤ, နၤယၤ Bluetooth န့ၣ် ဒ်န့ၣ် အလီၢ်ကီမး, န့ၣ် အပၢ်ထဲအပျံၤတဘိလီၤ ဆါယဲၢ်တပၢ်ဘၣ်, ယဟံးအါဒၣ်ဒီး ဆါယဲၢ်ခိၣ်မး, OK, ဘၣ်တဲလဲၣ် ပျၢ်ဘျုးမီၤနတဲတသ့လၢၤ ကနအီၣ်သး, ယတူၢ်ဘၣ်လၢတၢ်သးအိၣ်ဝဲ, အိၣ်ဘၣ်ဟီဧါ, အိၣ်လီၤဝဲတဘ့ၣ်ဝဲဒၣ်, နစးတၢ်သးမိၢ်န့ၣ်အသီန့ၣ် တၢ်သးမုၢ်တဝဲဒ်သီ, အိၣ်လီၤဝဲတဘ့ၣ်လၢ phone ဘ့ၣ်, OK, အတၢ်သီလံမး တၢ်သီလံ, ဘံနကနၣ်စၢ်မုၢ်, တၢ်ဘံစၢ်တကံၢ်, ခါမ့ၢ်စူၢ်ယါက့ၤ, တၢ်မုၢ်, တၢ်မုၢ်, ပှဲၤနကီၢ်တပျုာ်မး, OK နီၤ တၢ်သီလံနီၤ တမူတကိးသ့ၣ်နီၤ, ခဲဒ်, အလီၢ်ကီလၢအဝဲခါမး လၢအဝဲခါတအိၣ်, အဝဲခါန့ၣ် နကၠီဆဲးအီၣ်ဘၣ်နီၤ, အဝဲလၢအဖျဲၣ်ဆဲးတအီၣ်ဝဲဒ်န့ၣ် ယဟဲလ့ဖျၢၣ်ဘၣ်, ယလဲၤဃုမုၢ်ကတုၤလၢဝဲနွံညါတအိၣ်ဘၣ်, ယကထီၣ်တုၤဝဲမး ယနီၢ်ကွၢ်, အိၣ်ဖဲတခါမး, စ့ဝဲလီၤ လံလါဒီး မၤသးလဲၣ်, ကနၣ်, နခးအိၣ်လံမ့ၢ်ညါနဒဲဒီး, ခးမ့ၢ်ဘၣ်ပှ့ၤနၤ, နဟံးဒီးခးတဘ့ၣ်ဧါ, နဟံးဒီးခးဘၣ်ပှ့ၤနၤသးဝံၤဝဲ, အကဟံးအါထီၣ်ဒီးခါတဘ့ၣ်မး, တၢ်ဒ့, ခါတဘ့ၣ်ဆံးလဲၣ်, နမၤဒီးခါတဘ့ၣ်အနဲ, ဖဲနီၤ တမူတကိးနီၤ, ခဲဒုး, ယကဒိးန့ၢ်သုကဲလီၤမးနီၤ, မ့ၢ်ဧါ, ဝဲန့ၣ် ယကလဲၤဆှၢက့ၤလၢမဲာ်လးအိၣ်မးနီၤ, ယကလဲၤဆှၢလၢဒဲးဝဲန့ၣ်, ယကဒိးပၠးနီၤ, အဝဲ ယကဒိးက့ၤလၢတကိးဂၤ အဝဲ အ YouTube မး, လၢယတကိးဂၤအ YouTube နီၤ လၢယလဲၣ်, ကီၢ်သူလ့ၤ Karen Jacob, ကီၢ်သူလ့ၤ Karen Jacob နာ်က့ ပကလဲၤဆှၢကဒါ ပကလဲၤဆှၢကဒါ လၢဝဲ YouTube, အဝဲ Facebook န့ၣ် Mosby နီၤ, Mosby, မူရၣ်နီၤ, လဲၤဟ့ၣ်ဂ့ၤဘၣ်, မ့ၢ်ဒီးထံ B2 မး, B2 ဘျီညါန့ၣ် ကဟဲ, တဲသးကဟဲအိၣ်ကိးယၤမ့ၢ်ဆူၣ်မးတဲဝဲ, မ့ၢ် B2 န့ၢ်ဘၣ်နီၢ်ခွဲးဒံးဝဲ, တန့ၢ်ဘၣ်နီၢ်ခွဲးဝဲဒၣ်မၤသး, ကဖုကဖု, မ့ၢ်မၤဘၣ်ခွဲးဒ် B2 ရဲၣ်ယၤသ့သုကွၢ်ပူၤဘၣ်, တမူတကိး, ကဲ ခီကွၢ်လၢမဲာ်ညါတပတီၢ်နီၤ.